ကဲ วันนี้นะคะ เรา ဒုးက့ၤလံ ဒုးက့ၤလံ က့ၤထံၣ်ဒဲ မုၢ်ဂၤဘျီဝံၤ ဟဲလံ ဟဲလံ, မ့ၢ်ထံၣ် တၢ်အိၣ်မူလါစ့ယၤန့ၣ် သးတၢ်ကလ့ၢ်တညီဘၣ်နီၤ, သးတၢ်လ့ၢ်နၤ, ကဲ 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 ကဲ, ဘၣ်မံၤဟဲ ဘၣ်မံၤဟဲ, ဘျီညါနၤ ဒိၣ်တၢ်ဂ့ၤလီၤ အဲၣ်လီၤကွံယါ, ဘၣ်မံၤဟဲလံ တမ့ၢ်လီၤဂာ်နီၢ်ဆံးခါလၢာ်ဒီး, ပျီက့ၤ, ပျီဖးဒိၣ်ကံ, တၢ်ကၠိဝဲန့ၣ်, ငါဃ့ကၠိန့ၢ်ဂၤလီၤ, ဟဲလၢဖံဖံ, ဖံဖံ, နံၤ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  တၢ်တကွၢ်လၢမဲာ်ဘၣ်န့ၣ်, ဒ်ဝဲမ့ၢ်တဂ့ၤ, ပှၤတမှံၤဟဲအံၤ လၢယၤ လၢယၤ လၢယၤ, ဟဲလၢဖုဖု, ဟဲဖုဖုန့ၣ်, မ့ၢ်ယၤလဲၣ်ဒ်အီၤ, ဒ်မ့ၢ်လီၤဂာ်လၢလီၤဂာ်သးလံဘၣ်. ဘျီညါဒီး ဆီတလဲလံ, ဒုးဒုးဖိ, ပှဲၤလါအံၤလဲၣ်, 9 လါနီၤ, နပှဲၤ 9 လါတနၤ, ဘျီညါဒီး မိၢ်လဲၤနုာ်လီၤ လၢစံရ့အပူၤလံ, လၢယၤဝဲဘၣ်ကွၢ်က့ၤလၢ တၢ်ဂၤယၤမိၢ်မိၢ်ဟဲဒိ video ဟဲမၤတၢ်သးဝံၣ်, ကွၢ်နၢ်လိၤညါန့ၣ်, Ready? Hi, Brian. ကဘၣ်ယကကွၢ်ထံဘၣ်ပှၤဂၤအံၤ အမဲာ်သၣ်လီၤဂာ်ဖံယိၤကီၢ်ဂၤ, မ့ၢ်အမဲာ်သၣ်လီၤဂာ်ဖံ Australia ဂၤန့ၣ်, အမဲာ်သၣ်လီၤဂာ်လၢဖံယိၤကီၢ်ဒီး, ဘၣ်ကိးအဖံယိၤကီၢ်တဘျီလၢတၢ်အံၤ, မ့ၢ်ဖံယိၤကီၢ်ချုးယဲဧါ, ပှၤညါပှၤတမှံၤဟဲအိၣ်တကိးယၤအံၤလံ, ပှၤလဲၤလီၤတုၤပှၤအီၣ်လီၤဆိ, အမံၤယဲလဲၣ်, ပဘၣ်ယၤဝံၤပှၤဖျိလံ, Leo, ဟါ, Dio, Dio ကဟဲဖီၣ် camera လီၤ, Dio, အမူယုၢ်န့ၣ်မံၤ အလိာ်ကွဲလၢ Popo, Popo Dio, Popo Dio, Or you guys be better. Which one, sir? Which one? လီၤဂာ်မိၢ်မ့ၢ်လီၤဂာ်ပၢ်လဲၣ်. Tell you to move your foot too? Yeah. Which one, bro? ကဘၣ်ဟးလီၤ, ကဘၣ်ဟးလီၤ, ဟးလီၤ, တၢ်ကိၢ်အဘိ, တၢ်ကိၢ်န့ၣ်. What is the maximum speed limit within 50 meters? 4, 7, 10. You remember this or not? Let's go touch it. Where is the egg? လဲၣ်လဲၣ်လဲၣ်, မိၢ်မိၢ်လဲၤထီၣ်လီၤတၢ်သးဝံၣ်လီၤဒီး အဖိအဟးလဲၤလုၢ်အီၤဒုး, တမဲာ်ထံလၢဘိဘိပူၤဒီး, တမဲာ်ထံလၢဘိဘိန့ၣ်, အန့ၣ်ဟဲလံ န့ၣ်ဟဲလံ, အမိၢ်မံတၢ် အမိၢ်မိၢ်သးဝံၣ်တၢ်တဝံၤဒံး ကၠိဖိနီၤ ကၠိဖိနီၤ, လီၤသးညီညီ အစိကီၤမၤဂ့ၤ, ယၤအံၤလၢဂၤဖိအိၣ်ဘၣ်လၢဘၣ်ကၠိန့ၣ်ကၠိ, ဘၣ်ကွၢ်န့ၣ်, ဒ်အီၤ ဒ်အီၤ, အမံန့ၢ်ဝဲ, ကဲ ကဲသးဝံၣ်မံယီၤဖိ, ကဲ ကဲမဲာ်ထံပျၢ်မဲာ်နိပျၢ်မးလၢအမိၢ်လဲၤသးဝံၣ်တၢ်မး, လဲၤသီန့ၣ်တၢ်သးဝံၣ်ဖိန့ၣ်, လဲၤလဲၤအမိၢ်ကၠိဂၤလံ, တၢ်အိၣ်မူလါစ့ယၤန့ၣ်, သးတၢ်ကလံၣ်တညီဘၣ်နီၤ, သးတၢ်လံၣ်နီၤ, ဒ်အီၤ ဒ်အီၤ, မဟါကန့ၣ် ပှၤပာ်မၢ်ဝဲဒၣ်လၢ အမၢဟဲစိာ်န့ၢ်ဖုဖုဒီး ဖုဖုဟဲတုၤန့ၣ် ဖုစိာ်တအဲၣ်ဝဲဒီး မၤဘၣ်နီၤ, ဖုဖုစိာ်နၤတအဲၣ်ဒၣ်, န့ၣ် န့ၣ် နံၤလံန့ၣ် နံၤ, မၤထးခိၣ်ဘ့ၣ်ကနါန့ၣ်န့ၣ်, မၤထးခိၣ်ဘ့ၣ် ဘူၣ်လီၤကၠီလဲမၤဝဲခါန့ၣ် ကၠီလဲမၤဝဲသ့, န့ၣ်, မၤကနါလံ ကၠိဖိနၢ်လိၤလီၤ, မၤပှၤသးပာ်တ့ၢ်ဒီးပၢ်မး, နတဲပာ်တ့ၢ်အပၢ်, နဲတဲဝဲဒၣ်နမၢလိာ်ဒီး, ဟဲစိာ်န့ၢ်အဖုဒီး ဟဲစိာ်န့ၢ်အဖုလၢအဖုစိာ်န့ၢ်န့ၣ်, One, two, three, န့ၣ်န့ၣ် ဘၣ်မၤက့ၤ, ခိၣ်ခိၣ်ဒုးနာ်က့, ယထွံၣ်ဒုးနာ်က့လၢယါပူၤယဲလၢနၤလံ, ဟဲလံ ဟဲလံ, မ့ၢ်ထံၣ်, ယကၠိဖိလီၤန့ၣ်ဒုး, ပကၠိ, တၢ်လဲၤပှ့ၤပလီၤ, ပကၠိလၢမဲာ်ညါလံ, န့ၣ်န့ၣ်န့ၣ် တဘီၣ်ဘၣ်, ဖံ, ဖံတဂၤအံၤ ပှၤမၢကွၢ်လံၤဒီး လဲၤလံၤဟဲစိာ်မဟါ, ပှၤမၢကွၢ်လံၤဒီး ပှၤဟဲသးသးဝံၤဒီး, န့ၣ်, အီၣ်တၢ်ချုးဘၣ်န့ၣ် အီၣ်တၢ်ကၠိဖိက့ၤက့ၤ, က့ၤက့ၤစီတၢ်သးဝံၣ်ဘီၣ်ဘၣ်တၢ်, န့ၣ် ပကၠိလၢတၢ်ပျီ, အမိၢ်သးဝံၣ်အချုးကၠိဟဲက့ၤအံၤ ယစိာ်ဝဲသးဝါမး, နလၢခံယွၤဒၣ်ထီဒ်နလၢခံ, က့ၤမိၢ်မိၢ် က့ၤမိၢ်မိၢ်, မိၢ်မိၢ်နီၤ, န့ၣ်နမိၢ်လၢန့ၣ်န့ၣ်, ပှၤဒီဖိမိၢ်ခံဂၤ ဟဲအီၣ်မ့ၤဒဲးယၤလံ, အပဒါန့ၣ်, ကွၢ်သုတၢ်န့ၣ်, အီၣ်ဒ်သၣ်တၢ်ဘဲလံ, အီၣ်မ့ၤမုၢ်ကတိၢ်ဘဲနီၤ, အီၣ်မ့ၤဒီးနီၤ, နမ့ၢ်လဲၤအီၣ်မ့ၤလၢဘဲကျိၤဒီး အဝဲဟဲဖံဖိန့ၣ် ဘဲဒိးန့ၢ်ဒံး, အဝဲတဖီတၢ်မၤမၤအံၤကွၢ်အီၣ်ဘဲမး, က့ၤဒိဒိ, ယၤမံၤ, အီၣ်ဝံၣ်ဒံး, အကနၣ်ဒီးတၢ်ခါန့ၣ်, မၤဘၣ် မၤဘၣ်, မၤတကွၢ်နၤဝဲန့ၣ်ဧါ, မၤတကွၢ်တမဲာ်ဘၣ်န့ၣ်, ခါဒ်န့ၣ်, အဝဲညါဒီး တၢ်သးဝံၣ်တၢ်ယၤယၤ, တၢ်သးဝံၣ်ဝံၤယၤယၤ, မိၢ်မိၢ်တၢ်သးဝံၣ်တၢ်ယၤယၤ, ဝဲယၤ, လၢဂၤဟီန့ၣ် အကဲဝဲဒၣ် ဆါခဲဧါ, အတၢ်ဆါခဲဘၣ်ဒီး, မၤဝံၣ်တၢ်ခိၣ်ယၤ, မၤဝံၣ်တၢ်ခိၣ်ယၤ, ကွၢ်ဝံၣ်တၢ်ခိၣ်ယၤ, မၤဒ်လဲၣ် မၤလၢကၠိန့ၣ်မး, မၤလၢကၠိ, အကွၢ် အကွၢ်, ဒိတဲကိမးမၤဖဲန့ၣ်, လီၤဒီဘိလီၤ, လိာ်တၢ်ဝဲဒီဘိန့ၣ် ဒီဘိယၤ, လိာ်တၢ်ဝဲတဘိမး တဆံစဲးမးတုၤဘၣ်, တၢ်သးဝံၣ်မ့ၢ်ကတၢၢ်န့ၣ် ဘၣ်လၢရ့ဒိၣ်လၢတၢ်သးဝံၣ်ကတၢၢ်အီၤ, တၢ်မ့ၢ်သီၣ်လီၤမိၢ်, တဲဝဲတၢ်နၢ်ဟူယီၤယီၤ ကဲ ဘျီညါဒုး မၤဝဲတဲသး ဘျီညါဒုး ဆိကမိၣ်တၢ်သးဝံၣ်တၢ်ယၤဒီး တၢ်သးဝံၣ်တၢ်ဒုး ဝဲပမၤတၢ်ပဘျီယၤနီၤ အ့ၣ်လၢအ့ၣ်လၢကွံဘျီညါန့ၣ် ကွၢ်ကွၢ်နီၤ အမိၢ်ဒုး အမိၢ်ဒုးအိၣ်လၢတၢ်ကိးပူၤ အလဲၤသီတၢ်လုၢ်လၢဘျုးအိၣ်မး လဲၤသီတၢ်လုၢ်အဖီဒုးတၢ်လဲၣ် ဘျီညါတၢ်သးဝံၣ်တၢ်ကနၤလၢဘၣ်ကိၢ်လံ လၢဂၤဟီဒုးဘၣ်ဆၢထၢၣ်ယဲၢ်ယီၤသး အကၢ်ခီၣ်ဆါယၤတဲဘူၣ်ယီၤ ဘၣ်ဆိဖိလၢ က့ၤ မၤတၢ်ပဘျီလၢဝဲမံလံ အတၢ်ကတၢၢ်ဒီးဘျီညါတၢ်သးဝံၣ်တၢ်ကတၢၢ်ဂ့ၤဂ့ၤလီၤ OK သီၣ်တဂ့ၤညါကလဲၣ်နၤ အုဒီးလံ ညါဒ်မံ တုၤ မ့ၢ်သးမ့ၢ်နီၢ် မံဘှဲဘှဲ သးမံလၢဖိလူၤဖဲန့ၣ် မံ အမိၢ်ဒၣ်လၢယခါပူၤ အမိၢ်လဲၤသီတၢ်သးဝံၣ်လဲၤကွၢ်တဲ နကွၢ်ယၤသီၣ်မုာ်လီၤ နမ့ၢ်အဝဲသ့ၣ် ဂဲၤတၢ်လံ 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 ကွၢ်ကပၢၤထီၣ်န့ၣ် နကွၢ်ညါညူၣ်ဖိဒံးဘၣ်လံ ဂဲၤတၢ်လံ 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 မံဝဲဒ်ဒဲမနံၤမံလၢဂဲၤတၢ်အံၤ ပှၤကလဲၤဆဲးဖိဖိလီၤ ပှၤကလဲၤဆဲးဖိဖိ လဲၤလဲၤလဲၤ ပှၤကလဲၤဆဲးက့ၤ I'm taking my mom to the market. လဲၤလဲၤလဲၤ Hello, hello. One, two, three. Yay! One, two, three. ကဲ ပကလဲၤလီၤ. I can't hear you. ပလဲၤဆၢက့ၤ ပလဲၤဆၢက့ၤ ဒံအိၣ် ဒံအိၣ်ဖိ လဲၤလံ လဲၤလံ က့ၤလၢ shopping လီၤ. မ့ၢ်ထးအိၣ်ဘ့ၣ်ခါန့ၣ် ဘၣ်အံၤန့ၣ်ခဲဆ့ Right, for the header, yeah, that's what you posted, right? Yeah. I was like, who's hating? Nobody's hating. No, I like the new song. Oh, yeah, that one. But when you're done, I don't hear you. That song is good. တၢ်ဒိၣ်ဒီးလဲၤဖဲလဲၣ်. Coffee shake, coffee shake, coffee လၢဂၤနၢလဲၣ်လၢနၤ. Sorry. Coffee, coffee လၢလၢ အနၢလီၤဆီခါမး, လၢဟဲနၢ coffee လၢ coffee shake, coffee ချံလၢလၢ, တၢ်ယၤ အအိၣ်တမျိုးမျိုးနီၤ. လၢန့ၣ်ဂံၢ်လီၤဝဲဘျီဃီလီၤ. ပှၤဂံၢ်လီၤဘျီဃီ ဟဲအီၣ်ဘျီဃီလီၤနီၤ. ဝဲ မၤအါထီၣ်ဝဲထံဂ့ၤ, တၢ်ပှၤဂံၢ်ဘျီဃီအီၣ်ဘၣ်ဘျီဃီယါနီၤ. ယဒိဟဲနၢ coffee မၤပ့ၢ်လၢၤဘၣ်လၢနီၤ, ယဒီဖိမိၢ်ခံဂၤ ဟဲနၢ coffee. Let's go, Dion. ဒ်ဝဲက့ၤလံ ဒ်ဝဲက့ၤလံ. Go see your daddy. က့ၤထံၣ်ဒဲဒံ ဖဲမုၢ်ဂၤဘျီဝံတၢ်, ဒဲဒံသးယုၢ်ဘၣ်နၤလံလဲၣ်လဲၣ်, ဆီၣ်ဖဲမုၢ်ဝံတၢ်ဖံးဒဲး ဟဲဆှၢက့ၤနၤနၢ်သမူအလံၤ လဲၤဟီၣ်ခိၣ်ပှၤနံၤညါအံၤ, လံၤက့ၤလီၤလၢဒၢးဝံၤလံ, ဝဲဆှၢက့ၤလံၤ အဝဲအိၣ်တမၤဆူၣ်ဘၣ် အိၣ်လၢဒၢး, မ့ၢ်ယၤပက့ၤ ပက့ၤ, Go home, ခါ ကနၤလီၤ, ကဲ วันนี้นะคะ เรา ကဲ ပက့ၤလီၤနီၤ တၢ်ဘျုးနီၤ. ขอตัวลาก่อนนะคะ เจอกันคลิปหน้านะคะ ฝากกดไลค์ กดแชร์ กด Subscribe ด้วยนะคะ เจอกันใหม่ เจอกันใหม่คลิปหน้า เจอกัน เจอกัน ထံၣ်ကၢ်ဒီး နတဲယူၤလီၤနၢ်ပှၢ်.